ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ September ထီၣ် 27 သီ, 2023, ဒီးပကမၤလိသကိးလံာ် 2 ကွဲးနီၣ်တၢ် အဆၢဒိၣ် 29 ဆၢဖိ 1 ပတုၤလၢ 36 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နလဲၤတၢ်ဒီးပှၤ, နကဟုကယာ်ပှၤ, နတိစၢၤမၤစၢၤပှၤ, နလုၢ်အီၣ်လုၢ်အီပှၤတၢ်ဘျုးဒိၣ်မးလီၤ. အခဲအံၤပအိၣ်ဒီးတၢ်ကတဲာ်ကတီၤပသး, ပကမၤလိကစၢ်ယွၤကလုၢ်ကထါ လၢတနံၤအဂီၢ် တၢ်မၤလိဒီးကစၢ်ကအိၣ်ဒီးပှၤဆိၣ်ဂ့ၤက့ၤပှၤ, ပကနၢ်ပၢၢ်နၢ်ဘှါ, ပကသးဖးသးဆး, ပကန့ၢ်ဘၣ်တၢ်ဂံၢ်တၢ်ဘါတၢ်ဆိၣ်ဂ့ၤဆိၣ်ဝါ, ကစၢ်ယွၤကလုၢ်ကထါ ကစိာ်ထီၣ်ပှၤ, ကမၤသီထီၣ်ပှၤ, ကမၤမူထီၣ်ပှၤ, ကမၤဂ့ၤထီၣ်ပှၤလၢပတၢ်အိၣ်မူအပူၤ, လၢပကလီၤဂာ်ဒီးယွၤအဖိနီၢ်နီၢ်ကသ့ဒၣ်ဝဲ ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, အိၣ်ဆိးလဲၤက့ၤဖံးမၤတမံၤလၢ်လၢ် ကစၢ်ကွၢ်ပှၤဆှၢပှၤဆိၣ်ဂ့ၤက့ၤပှၤ, ထဲလၢနဖိယ့ၣ်ၡူးခရံာ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 2 ကွဲးနီၣ်တၢ် အဆၢဒိၣ် 29 ဆၢဖိ 1 ပတုၤလၢ 36 တၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ်မ့ၢ်ဝဲဒၣ်, တၢတမံၤန့ၣ် ကီၢ်ယူဒၤအစီၤပၤ ဃံးစကံယၤ, စီၤဃံးစကံယၤန့ၣ် ထီၣ်က့ၤဝဲဒၣ် အပၢ်အနီၢ်, အဝဲလီၤဂာ်လီၤသး 2 စီၤပၤ 18 အဆၢဖိ 1 ပတုၤလၢ 3 လီၤ. ဒီးဖဲအံၤန့ၣ်မ့ၢ်ဖဲ အဆၢဖိ 1 ဒီး 2, ဒီးတၢ်ဂ့ၢ်ခံမံၤတမံၤ တၢ်မၤကဆှီထီၣ်ယွၤတၢ်လုၢ်ဟံၣ် အဆၢဖိ 3 ပတုၤလၢ 17, ဒီးသၢခါတခါန့ၣ်မ့ၢ်ဝဲဒၣ် ယွၤအတၢ်လုၢ်ဟံၣ် ဘၣ်တၢ်ပာ်စီဆှံက့ၤအီၤ, အဆၢဖိ 18 ပတုၤလၢ 36, အဝဲဒ်ခ့ခါကျိာ် လံာ်စီဆှံအခီပညီ အတၢ်နီၤလီၤန့ၢ်ပှၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဒီးလၢ Harper Study ညါပူၤန့ၣ်န့ၣ် နီၤလီၤဝဲဒၣ်တၢ်ဂ့ၢ်လွံၢ်ဘီလီၤ. ဒီးတၢ်ဂ့ၢ်မိၢ်ပှၢ် ခီပညီ major theme န့ၣ်န့ၣ် The Reign of Hezekiah အဝဲန့ၣ် စီၤဃံးစကံယၤ အတၢ်ပၢတၢ်ပြးလီၤ. ဒီးနီၤဖးလီၤတၢတဘီန့ၣ် The Cleansing of the Temple အဝဲန့ၣ် The Announcements of His Intention အဝဲတၢ်မၤကဆှီထီၣ်တၢ်လုၢ်ဟံၣ် ဒီးစီၤပၤပာ်ဖျါထီၣ်တၢ်လၢအအဲၣ်ဒိးမၤဝဲသ့ၣ်တဖၣ် Announcement of His Intention လၢကမၤဂ့ၤထီၣ်က့ၤ ကမၤကဆှီထီၣ်က့ၤ ကမၤသီထီၣ်က့ၤယွၤအတၢ်လုၢ်ဟံၣ်လီၤ. အဝဲဘိးဘၣ်သ့ၣ်ညါဝဲဒၣ်ဆူထံကီၢ်ဒီတဘ့ၣ်ညါအပူၤလီၤ. ခံမံၤတမံၤန့ၣ် The Sanctifying of the Levi အခီပညီ တၢ်မၤကဆှီထီၣ်က့ၤ ပှၤလ့ၤဝံဖိသ့ၣ်တဖၣ် and the cleansing of the temple ဒီးအဝဲတၢ်မၤစီမၤဆှံထီၣ်က့ၤတၢ်လုၢ်ဟံၣ်, တၢ်လုၢ်ဟံၣ်ညါပူၤန့ၣ် တၢ်ဂီၤတၢ်ဖီၣ်ယဲန့ၣ်အိၣ်ဝဲဒၣ်, ညါကစၢ်သးဘိယ့ၣ်ၡူးခရံာ်အံၤန့ၣ် ဘၣ်လဲၤမၤကဆှီထီၣ်က့ၤ တၢ်လုၢ်ဟံၣ်ဒီးပှၤလဲၤတိၢ်လီၤစ့လီၤဒီး အခီပညီန့ၣ် ပှၤဆါထိၣ်လွံၢ်အလီၢ်ယဲန့ၣ် အဝဲဒၣ် ဘၣ်ဟီထီၣ်ကွံာ်ယဲန့ၣ်နီၤ, အဝဲ 10 ပတုၤလၢ 29, ဒီးသၢခါတခါန့ၣ် the consecration of the temple တၢ်ပာ်စီဆှံထီၣ်တၢ်လုၢ်ဟံၣ် ဆၢဖိ 20 ပတုၤလၢ 30, ဒီးလွံၢ်ခါတခါန့ၣ် the sacrifices at the temple တၢ်လုၢ်ဟံၣ်ညါပူၤ တၢ်မၤတၢ်လုၢ်တၢ်ပာ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ် Harper Study Bible အ themes န့ၣ်နီၤ, အ divisions လၢအပာ်ဖျါထီၣ်ဝဲလီၤ. ဒီးပဝဲလၢပမၤလိသကိးအီၤန့ၣ် ပပာ်လီၤတၢ်ဂ့ၢ်မိၢ်ပှၢ်တမံၤန့ၣ်နီၤ, ဒီးတၢ်နီၤဖးန့ၣ် လၢခံကအိၣ်ဝဲဒၣ်ယဲၢ်မံၤလီၤ. တၢ်ဂ့ၢ်မိၢ်ပှၢ်န့ၣ် ယၤယွၤအမဲာ်ကဆှီမး ခဲလၢာ်လုၢ်တၢ် ဘါထီၣ်ယွၤ, အဝဲဒၣ်မၤတၢ်လုၢ်တၢ်ပာ် အါအါဂီၢ်ဂီၢ် မၤကဆှီထီၣ်က့ၤဒီး ဘူၣ်ထီၣ်ဘါထီၣ်က့ၤကစၢ်ယွၤအံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်ဂ့ၢ်မိၢ်ပှၢ်, ဒီးအဝဲန့ၣ်အဆၢဒိၣ် 29 ပတုၤလၢ 30, 29, 30, 31, 32 န့ၣ်န့ၣ် အဝဲမ့ၢ်ဝဲဒၣ် စီၤပၤဃံးစကံယၤအဂ့ၢ်သ့ၣ်တဖၣ်အံၤန့ၣ်လီၤ. ဒီးတၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 15 လီၤ. အဆၢဖိ 15 န့ၣ်စံးဝဲဒၣ်, ဒီးဒုးအိၣ်ဖှိၣ်ရိဖှိၣ်ဒီပုၢ်ဝဲၢ်တဖၣ်, ဒီးမၤစီဆှံအသး, ဒီးဟဲဝဲ ဒ်စီၤပၤအတၢ်မၤလိာ်လၢယွၤအကလုၢ်အသိးန့ၣ်, ဒ်သိးအကမၤကဆှီထီၣ်ယွၤအဟံၣ်လီၤ. အဝဲန့ၣ် ဒီပုၢ်ဒီဝဲၢ်စဲန့ၣ်န့ၣ် အဝဲမၤကဆှီထီၣ်အသး, မၤကဆှီထီၣ်ယွၤအတၢ်လုၢ်ဟံၣ်, ဒ်ယွၤအကလုၢ်ကထါ တဲဘၣ်အီၤအသိး, ဒ်စီၤပၤမၤလိာ်အီၤအသိးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ် ကဆှီခဲလၢာ်မၤဝံၤဝဲ, အဝဲနကဘၣ်မၤကဆှီထီၣ် နသးခဲလၢာ်ခဲဆ့ဒီး တီနံၤသးအိၣ်လုၢ်ထီၣ်န့ၣ်, နတၢ်အိၣ်မူနဘၣ်မၤကဆှီထီၣ်ခဲလၢာ်ခဲဆ့ဒီး နဘၣ်လုၢ်ထီၣ်က့ၤဆူကစၢ်ယွၤအအိၣ် တီနံၤလီၤ ကိးနံၤဒဲးလီၤ. လၢလံာ်စီဆှံ လံာ်စီဆှံသီတကတိၢ်ညါဝဲန့ၣ် ပာ်ဖျါထီၣ်ဝဲဒၣ် ပှၤတဂၤအညါပူၤန့ၣ်န့ၣ် တၢ်အၢတၢ်သီမုၣ်ကီၤလံၢ် တၢ်အၢတၢ်သီခဲလၢာ်ခဲဆ့ တၢ်ဝံတၢ်နါဟးထီၣ်, တၢ်ဝံတၢ်နါန့ၣ် ဟးထီၣ်လၢပှၤတဂၤအသးညါပူၤဒီး တၢ်ဝံတၢ်နါန့ၣ် လဲၤတဘျီဃီဒီးကွၢ်ဝဲဒၣ် ကလဲၤအိၣ်ဖဲလဲၣ် ကလဲၤအိၣ်ဖဲလဲၣ် ကွၢ်ကွၢ်ကွၢ် တထံၣ်နီတမံၤဒီး ဟဲက့ၤဆူလၢညါခီ ပှၤတဂၤအသးပူၤလၢအအိၣ်ဝဲဒၣ် ဟဲက့ၤကွၢ်တၢ်လီၢ်လီၢ်ဟိဒီး ထဲတဘျီဃီဒီးကိးအါထီၣ်တၢ်နါနွံဒု, အဂၤနွံဒုဆူၣ်န့ၢ်အီၤတဘျီ ဟဲက့ၤနုာ်လီၤကဒီး. အဃိသတးန့ၣ် နသးန့ၣ် နမၤကဆှီထီၣ်က့ၤ တၢ်အၢတၢ်သီခဲလၢာ်ဟးထီၣ်ကွံာ်, ဒီးနပှဲၤက့ၤဒီးတၢ်ဂ့ၤတၢ်ဝါ တၢ်စီတၢ်ဆှံ အဝဲလုၢ်ထီၣ်က့ၤ ပာ်စီဆှံက့ၤအီၤလၢနဂီၢ် ကစၢ်ယွၤအဂီၢ်, နသးပှဲၤဒီးတၢ်သးခု တၢ်သူၣ်မံသးမုာ် ကဆှီထီၣ်က့ၤစီဆှံ မၤပှဲၤက့ၤလၢယွၤအတၢ်အကလုၢ်ကထါတၢ်မ့ၢ်တၢ်တီအဃိသတးန့ၣ်, တၢ်လုၢ်ဟံၣ်နမၤကဆှီထီၣ်, နဟံၣ်ဖိဃီဖိနမၤကဆှီထီၣ်, နထံနကီၢ် မၤကဆှီထီၣ် မၤပှဲၤက့ၤအီၤ, ဒီးယွၤတၢ်လုၢ် ယွၤအကလုၢ်ကထါ ယွၤအတၢ်မ့ၢ်တၢ်တီ တၢ်ဘူၣ်ထီၣ်ဘါထီၣ် တၢ်လုၢ်ထီၣ်ပာ်ထီၣ်ကစၢ်ယွၤ အဝဲန့ၣ်န့ၣ် ကမ့ၢ်တၢ်အိၣ်မူလၢအလၢပှဲၤဝဲဒၣ် လၢယွၤအမဲာ်ညါအံၤန့ၣ် အဝဲမ့ၢ်တၢ်ကတိၤလၢညါလီၤ. All who were of a willing heart, ပှၤလၢအသးအိၣ်ယဲန့ၣ်န့ၣ် အဝဲန့ၣ်န့ၣ် မၤကဆှီဝံၤခဲလၢာ်ခဲဆ့ဒီးလုၢ်ထီၣ်က့ၤနသးလၢကစၢ်ယွၤအအိၣ်လီၤ. အဝဲလံာ်စီဆှံလၢကလီၤအကျိာ်န့ၣ် အဝဲတဲဒၣ်လၢ ဒ်သိးအကမၤဆှီထီၣ်ဒီပုၢ်ဝဲၢ် ဒီးမၤစီဆှံအသး, အဝဲပှၤ all who were of a willing heart န့ၣ်န့ၣ် အဝဲန့ၣ် ဟဲက့ၤဒီးမၤကဆှီထီၣ်က့ၤအသးကိးဂၤဒဲးအံၤန့ၣ်လီၤ. တၢ်မၤလိတၢတမံၤ မၤတၢ်လိၤလၢယွၤအဂီၢ်, စီဆှံသးဟံၣ်အၢစိာ်ထီၣ်, အဝဲနမၤတၢ်လိၤလၢကစၢ်ယွၤအမဲာ်ညါဒီး အဝဲတၢ်လၢအတစီတဆှံလၢယွၤအဟံၣ်ပူၤခဲလၢာ်ခဲဆ့န့ၣ်န့ၣ် အဝဲနဘၣ်စိာ်ထီၣ်လီၤ. ဘၣ်မနုၤအဃိသတးလဲၣ်န့ၣ် တၢ်လၢအပူၤကွံာ်န့ၣ် မိၢ်ပၢ်ယဲန့ၣ်န့ၣ် ဟဲက့ၤစိာ်တၢ်လုၢ်တၢ်ပာ်နီၤ တၢ်ဝဲဆဲးတၢ်ဂီၤတၢ်ဖီၣ် တၢ်လၢအတစီတဆှံဆဲး အိၣ်လၢတၢ်လုၢ်ဟံၣ်အညါပူၤ, ဒီးပဝဲဒ်ဒီး ဒ်ပမ့ၢ်ပှၤခရံာ်ဖိအသိးဒ်ဒီး အခီပညီန့ၣ် ပမိၢ်ပၢ်ပဒီပုၢ်ဝဲၢ်ဟံၣ်ဖိဃီဖိယဲတ့ၢ်နီၣ်န့ၢ်ဒၣ်ပှၤတၢ်အဂ့ၤလီၤ. ဘၣ်ဆၣ်တၢ်အအၢဆဲးန့ၣ် ဟဲလၢပကပိာ်ကပၤ ဟဲလၢပဒူပသဝီ ဟဲလၢ အခီပညီန့ၣ် တၢ်မၤလိမၤဒိး တၢ်သ့ၣ်ညါ တၢ်အိၣ်အသးခိၣ်ဃၢ တၢ်အိၣ်အသး အဝဲဆဲးန့ၣ် မၤကဆှီထီၣ်က့ၤခဲလၢာ်ခဲဆ့ တၢ်လၢတၢ်လုၢ်ဟံၣ်န့ၣ်န့ၣ် အဝဲန့ၣ်ကစၢ်ယွၤပာ်လီၤန့ၢ်ပှၤ, ဒီးပမိၢ်ပပၢ်ယဲန့ၣ် ဘှီထီၣ်န့ၢ်ပှၤတၢ်လုၢ်ဟံၣ်, ဒီးပမ့ၢ်ယွၤအတၢ်အိၣ်ဖှိၣ် ဘၣ်ဆၣ်က့တၢ်အဂၤယဲန့ၣ် ဟဲနုာ်လီၤအိၣ်အမျိုးမျိုး အကလုာ်ကလုာ်အဃိသတးန့ၣ်ဒီး အဝဲန့ၣ်တဲဒၣ်လၢ မၤတၢ်လိၤလၢယွၤအဂီၢ် စီဆှံသးဟံၣ်အၢစိာ်ထီၣ်, တၢ်လၢအတစီဆှံအၢဆဲးနဘၣ်စိာ်ထီၣ် ခဲလၢာ်ခဲဆ့လီၤ. အဆၢဖိ 1 ပလၢ 5 လီၤ. လၢစီၤကံးစကံယၤကဲသီစီၤပၤန့ၣ် အသးပှၢ် 25 နံၣ်, ဒီးကဲစီၤပၤလၢယရူၤၡလ့ၣ်ပူၤ 29 နံၣ်, ဒီးအမိၢ်အမံၤမ့ၢ်နီၢ်အဘံယၤ, ဒီးစီၤစကၤရယၤအဖိမုၣ်လီၤ. ပမ့ၢ်တကဲဘၣ်စီၤပၤဘၣ်ဆၣ်က့န့ၣ်ဒီး စီၤပၤယဲန့ၣ်ကဲဘၣ်စီၤပၤ ပဖးဘၣ်ဒီးပသးခုအီၤလီၤ. မၤသးဒ်သိးဒီး တစဲးတမှဲာ်ဖိန့ၣ် မ့ၢ်ပပာ်လၢတၢ်အကျါ အဃိသတးန့ၣ် စီၤကံးစကံယၤကဲစီၤပၤဒီး အဝဲပအိၣ်ဒၣ်ထံဖိကီၢ်ဖိလီၤ. ပမၤကစၢ်ယွၤတၢ်ဖံးတၢ်မၤ တၢ်လၢစီၤလိၤစီၤပၤအလီၢ်ယဲန့ၣ်န့ၣ် ပတဆိကမိၣ်မံမီၢ်န့ၣ် ဘၣ်ဆၣ်က့န့ၣ်ဒီး ပှၤတနီၤနီၤန့ၣ် ကဲထီၣ်ဘၣ် ပှၤဒိၣ်ပှၤသွါ, ဒီးယလဲၤထံၣ်လိာ်သးဒီး အခီပညီပဒီပုၢ်ဝဲၢ်ဖိတဂၤ ဖိဒိၣ်ခွါဖိတဂၤတဲဒၣ် ပၢ်ဧၢဒီး ယၤန့ၣ် ယမ့ၢ်ဒၣ်နပျဲၢ်လီၤ. ဒီးတဲဒၣ်အခဲအံၤန့ၣ် အဝဲကဲထီၣ်လၢအခီပညီထံကီၢ်အခိၣ်နၢ် ပှၤဖးဒိၣ်တဂၤ လၢအခီပှၤကလုာ်ပှၤကညီအဂ့ၢ်အဝီစ့ၢ်န့ၣ်လီၤ. အဃိသတးန့ၣ် ပှၤတနီၤဒုဒီးအခွဲးယာ်အိၣ် အတွၢ်တအိၣ် ကစၢ်ယွၤကဆိၣ်ဂ့ၤသု. အဃိသတးန့ၣ်န့ၣ် မၤတၢ်လၢတၢ်တီတၢ်လိၤအပူၤလီၤ. အဝဲအံၤန့ၣ်န့ၣ် အဖိခွါန့ၣ် ကဲထီၣ်စီၤပၤအသးပှၢ် 25 နံၣ်, ဒီး 29 နံၣ်လီၤ. ပၢတၢ် 29 နံၣ်လီၤ. အဆၢဖိ 10 န့ၣ် အဝဲဒၣ်မၤတၢ်အလိၤလၢယွၤအမဲာ် ဒ်ကယဲၢ်တၢ်လၢအပၢ်စီၤဃံးစကံယၤ မၤဝဲအသိးန့ၣ်လီၤ. အဝဲဒၣ်လၢအကဲစီၤပၤအခီၣ်ထံးတနံၣ်, လါခီၣ်ထံးတလါန့ၣ် အိးထီၣ်ယွၤအဟံၣ်တြဲၤဒီးမၤက့ၤအီၤလီၤ. အခီၣ်ထံးတနံၣ် အခီၣ်ထံးတလါ, အဝဲပဝဲပမၤ daily chapter Bible study န့ၣ် 2021 အဝဲန့ၣ် first month first day လီၤ. အဝဲန့ၣ်န့ၣ် January ထီၣ် 1 သီန့ၣ် ပစးလီၤမၤ ဒီးကစၢ်ယွၤဆိၣ်ဂ့ၤပှၤလီၤ. အဃိသတးနတၢ်အိၣ်မူ နနံၣ်နသီစ့ၢ်န့ၣ် စးထီၣ်က့ၤအီၤ လၢတၢ်မၤတၢ်လၢကစၢ်ယွၤအဂီၢ်န့ၣ်လီၤ. အခီၣ်ထံးတနံၣ် လါအခီၣ်ထံးတလါန့ၣ် အိးထီၣ်ယွၤအဟံၣ်တြဲၤဒီးမၤက့ၤအီၤလီၤ. ဒီးဒုးဟဲနုာ်ပှၤလုၢ်တၢ်အဒိၣ် ဒီးပှၤလ့ၤဝံဖိတဖၣ် ဒုးအိၣ်ဖှိၣ်ရိဖှိၣ်အီၤလၢကျဲ လၢမုၢ်ထီၣ်တခီအပူၤလီၤ. ဒီးစံးဘၣ်အီၤ, ပှၤလ့ၤဝံဖိသ့ၣ်ဧၢ, ကနၣ်ယကလုၢ်တက့ၢ်. မၤစီဆှံသး, မၤစီဆှံယွၤသုပၢ်ကစၢ်အဟံၣ်, ဒီးစိာ်ထီၣ်ကွံာ်တၢ်မၤဘၣ်အၢလၢအလီၢ်စီဆှံပူၤန့ၣ်တက့ၢ်. အဝဲန့ၣ် the announcement ကီးတဘျီဃီဒီးတဲဒၣ် အခဲအံၤန့ၣ် ပကလဲၤက့ၤ အခီပညီန့ၣ် တၢ်အိၣ်အသးန့ၣ် ပကမၤသီထီၣ်က့ၤ မၤစီဆှံသုသး မၤစီဆှံသုတၢ်လုၢ်ဟံၣ် ဒီးစိာ်ထီၣ်ကွံာ်က့ၤအမ့ၢ်တၢ်အၢတၢ်သီခဲလၢာ် အဝဲန့ၣ်တဘၣ်အိၣ်လၢယွၤတၢ်လုၢ်ဟံၣ်အပူၤဘၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ပပၢ်မၤအၢ ကဲဘၣ်ကုၢ် ခဲအံၤဆၢထၢၣ်မၤတၢ်လုၢ် ပမိၢ်ပၢ်ဖံဖုလၢညါခီန့ၣ် မၤတၢ်အၢတၢ်သီအဃိသတးန့ၣ် အဝဲသ့ၣ်ကဲဘၣ်ဝဲဒၣ်ပှၤအကုၢ်လီၤ. အခဲအံၤန့ၣ်ဒီး ပဆၢထၢၣ် ဒီးမၤဂ့ၤက့ၤတၢ် ဒီးမၤထီၣ်က့ၤ တၢ်လုၢ်တၢ်ပာ်သ့ၣ်တဖၣ်အံၤန့ၣ်တက့ၢ်. အဆၢဖိ 6 ပၢၢ်လၢ 11 လီၤ. အဂ့ၢ်ဒ်အံၤ, ပၢ်တဖၣ်မၤကမၣ်တၢ် ဒီးမၤတၢ်အၢလၢယွၤပကစၢ်အမဲာ် ဒီးလဲၤသဒၣ်အီၤ ဒီးဃၣ်ကွံာ်အမဲာ်လၢယွၤ အိၣ်ဝဲဆိးဝဲအလီၢ် ဒီးဃၣ်ဒုးချၢအသးလီၤ. ဒီးကးတံာ်ဃာ်တၢ်ခိၣ်ဒုးထီၣ်အသးအတြဲၤ, ဒီးပာ်မၤလီၤပံာ်မ့ၣ်အူဒၢ, ဒီးတဆိၣ်ကဲၤဘၣ်တၢ်နၢမူ, ဒီးတလုၢ်ဘၣ်အံၣ်စရ့လးကစၢ်လၢတၢ်လုၢ်မ့ၣ်အူ လၢတၢ်လီၢ်စီဆှံအပူၤဘၣ်. အဃိသတးန့ၣ်ဒီး မိၢ်ပၢ်ယဲန့ၣ် မၤတၢ်အၢ ယွၤအဟံၣ်န့ၣ် ကးတံာ်ဃာ် ယွၤအတၢ်လုၢ်လီၢ် တၢ်လုၢ်နၢမူစီဆှံယဲန့ၣ် အဝဲတမၤဝဲဒၣ်ဘၣ်ဒီး, ဒီးယွၤသးထီၣ်ဘၣ်ယူဒၤဒီးယရူၤၡလ့ၣ် ဒီးဟ့ၣ်လီၤကွံာ်အီၤဆူတၢ်ကိၢ်တၢ်ဂီၤ ဒီးပာ်အီၤလၢတၢ်ကမၢကမၣ်အလီၢ်လၢတၤၡံအလီၢ်န့ၣ်, လၢတၤၡံအလီၢ်န့ၣ် သုထံၣ်ဘၣ်လၢသုမဲာ်အသိးန့ၣ် ကွၢ်ကွၢ်, ပၢ်တဖၣ်လီၢ်ခံလၢနး, ဒီးပဖိခွါဒီးပဖိမုၣ်ဒီးပမါတဖၣ်ကဲကုၢ်လၢတၢ်န့ၣ်အဃိလီၤ. ဒီးခဲကနံၣ်အံၤ ယသးအိၣ်လၢယကအၢၣ်လီၤတၢ်ဒီးယွၤအံၣ်စရ့လးကစၢ် ဒ်သိးအသးကဆူၣ်ကဃၣ်ထီၣ်ကွံာ်အသးလၢပအိၣ်, အဖိခွါ, ယဖိခွါသ့ၣ်ဧၢ, ခဲကနံၣ်အံၤ တပလီၢ်ဘၣ်သုသးဘၣ်ဒီးအိၣ်တဂ့ၤ. ယွၤဃုထၢသု ဒ်သိးသုကဆၢထၢၣ်လၢအမဲာ်ညါ လၢသုကမၤအတၢ်, ဒီးဒ်သိးသုကမၤတၢ်အခ့အပှၤတၢ်ဒီးဆိၣ်ကဲၤတၢ်နၢမူလီၤ. အဃိသတးန့ၣ်န့ၣ်ဒီး ပဖိပမါပဆံးဖိဃီဖိယဲန့ၣ် ဘၣ်ကဲကုၢ် မ့ၢ်လၢပမၤတၢ်အၢ ဒီးပတကနၣ်ယွၤတၢ်လုၢ်ဟံၣ် ယွၤတၢ်သိၣ်တၢ်သီတၢ်မၤလိအဃိ, အဃိသတးန့ၣ်ဒီး တဘၣ်မၤလၢဒ်န့ၣ်လၢၤတဂ့ၤ. အဃိသတးန့ၣ် ဆၢထၢၣ်က့ၤ ဒီးမၤက့ၤတၢ်ဂ့ၤ လၢယွၤအမဲာ်ညါ ဒီးလုၢ်ထီၣ်ပာ်စီဆှံက့ၤပသးအံၤန့ၣ်တက့ၢ်. အဝဲတၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် လ့ၤဝံယွၤဟံၣ်မၤကဆှီ ခဲလၢာ်ကဆှီ 16 သီ, လၢ 16 သီအတီၢ်ပူၤလီၤ. တုၤနသူၣ်အိၣ်သးအိၣ် ပှၤဂီၢ်မုၢ်သူၣ်အိၣ်သးအိၣ် ဒီးတုၤမ့ၢ်ပှၤလုၢ်တၢ်အဒိၣ် ပှၤလ့ၤဝံဖိ ပှၤလၢအမၤကဆှီသူၣ်အိၣ်သးအိၣ်န့ၣ် 16 သီအတီၢ်ပူၤန့ၣ်န့ၣ် အဝဲယွၤအဟံၣ်ယဲန့ၣ်န့ၣ် အဝဲစီဆှံခဲလၢာ်ခဲဆ့လီၤ. ပအိၣ်လၢထံဂၤကီၢ်ဂၤန့ၣ် ပမၤကဆှီဟံၣ်အီၤန့ၣ်ဒီး ဒၢးတဒၢးန့ၣ် ပဘၣ်မၤတအိၣ်နၤ စးထီၣ်လၢ window ဒီး doors ဒီး floor လၢ ceiling ဒီး လၢ bathroom ဒီး kitchen ဒီး အဝဲခဲလၢာ်ခဲဆ့န့ၣ် နဘၣ်မၤကဆှီထီၣ်က့ၤအီၤ ဒီးအဝဲတနံၤဃီန့ၣ် အဝဲန့ၣ် ပှၤဘၣ်မၤဆံးဂၤသၢဂၤ မၤလၢာ်သူၣ်လၢာ်သးလီၤ. အခဲအံၤန့ၣ် ယွၤတၢ်လုၢ်ဟံၣ်ဒီတဖျၢၣ်ညါ ဒီတဖျၢၣ်ညါ ဒီးပှၤမၤလီၤဘၣ်အၢဘၣ်သီ လုၢ်ထီၣ်ပာ်ထီၣ် တၢ်စုတၢ်ကဝီၤတၢ်ပီၢ်အဝဲဆၢ နဘၣ်ဒိလီၤပီၢ်လီၤ နဘၣ်ဂုာ်လီၤ နဘၣ်စိာ်ထီၣ် နဘၣ်မၤကဆှီထီၣ်က့ၤ အဝဲန့ၣ်အဃိသတးန့ၣ်န့ၣ်ဒီး တၢ်မၤကဆှီထီၣ်န့ၣ်အိၣ်ဒီးအကျဲမ့ၢ်ဧၢ နမၤမ့ၢ်သ့န့ၣ်ဒီး မီခိၣ်ဖိန့ၣ်ဒီး ကဆှီထီၣ်က့ၤလီၤ. အဃိသတးန့ၣ်ဒီး အဝဲအဆၢဖိ 12 ပၢၢ်လၢ 19 16 သီလီၤ. ပှၤလ့ၤဝံဖိတဖၣ်ဆၢထၢၣ်, စီၤကမၤစဲအဖိခွါ စီၤမၤဃး, စီၤကစၤရယၤအဖိခွါ စီၤယိၤအ့လး, ဒီးပှၤလၢကဃးဖိ အဖိခွါအကျါ စီၤအဘ့းဒံအဖိခွါ စီၤကံၣ်, စီၤယဟလ့လ့လးအဖိခွါ စီၤကစၤရယၤ, အဝဲပၢ်ယဟးအမံၤလီၤ, ယဟလ့လ့လးအဖိခွါ စီၤကစၤရယၤ, လၢပှၤမရၤရံဖိအဖိခွါ စီၤစံးမၤအဖိခွါ စီၤယိၤအၤ, စီၤယိၤအၤအဖိခွါ စီၤဂ့ၤဒ့ၣ်, လၢပှၤက့ရၡူၣ်ဖိအကျါ, ဒီးလၢစီၤအလံစဖၣ်အဖိခွါအကျါန့ၣ် စီၤၡံမရံ, ဒီးစီၤယံးအ့လး, ဒီးလၢစီၤအၤစးအဖိခွါအကျါန့ၣ် စီၤစကၤရယၤ, ဒီးစီၤမးတၤနယၤ, ဒီးလၢစီၤဟ့မၣ်အဖိခွါအကျါန့ၣ် စီၤယဃ့အ့လး, ဒီးစီၤၡံမံၤ, ဒီးလၢယဒုသူၣ်အဖိခွါအကျါန့ၣ် စီၤၡမၤယၤ, ဒီးစီၤအူစံအ့လး, ဒုးအိၣ်ဖှိၣ်ရိဖှိၣ်အဒီပုၢ်ဝဲၢ် မၤစီဆှံလီၤအသး, ဒီးဟဲဝဲဒ်စီၤပၤအတၢ်မၤလိာ်လၢယွၤအကလုၢ်အသိးန့ၣ်, ဒ်သိးကမၤဆှီထီၣ်ယွၤအဟံၣ်လီၤ. ဒီးပှၤလုၢ်တၢ်အဒိၣ်လဲၤနုာ်လၢယွၤအဟံၣ်လၢညါခီ, ဒ်သိးကမၤဆှီထီၣ်အီၤဒီး ဟဲက့ၤစိာ်ကယဲၢ်တၢ်မၤတကဆှီဘၣ်တဖၣ်လၢအထံၣ်န့ၢ်လၢယွၤအနုာ်အပူၤ, ဆူယွၤအဟံၣ်အဃၢၤပူၤ, ဒီးပှၤလ့ၤဝံဖိစိာ်ထီၣ်ဝဲဆူခိ ဆူထံကျိကံဒရိၣ်အပူၤလီၤ. ဒီးလၢလါခီၣ်ထံးထီၣ်တနံၤန့ၣ် မၤထီၣ်သီ ဒ်သိးကမၤစီဆှံထီၣ်, ဒီးလၢလါထီၣ်ဃိးနံၤတနံၤ, ဟဲဆူယွၤအတၢ်လုၢ်ဟံၣ်အခိၣ် ဒုးထီၣ်အသးဒီးမၤစီဆှံယွၤအဟံၣ် လၢဃိးနံၤအပူၤလီၤ. ဒီးလၢလါခီၣ်ထံး 16 နံၤတနံၤန့ၣ် မၤတုၤအလၢာ်လီၤ. အဃိသတးန့ၣ် 16 နံၤလီၤ. အဃိသတးန့ၣ်န့ၣ်ဒီး မၤကွၢ်ပှၤဆံဆဲၣ်သီဒီး လၢညါခီ အခီပညီန့ၣ် စီၤဒၤနံးယ့လးဒီးအတံၤသကိးဆၢန့ၣ်န့ၣ် ပှၤကဒုးအီၣ်တၢ်အီၣ်န့ၣ် စီၤပၤအတၢ်အီၣ်တအီၣ်ဘၣ်န့ၣ် မၤကွၢ်ပှၤဆံဆဲၣ်သီ, ဆံဆဲၣ်သီန့ၣ်ဒီး ပှၤထံၣ်လၢအဝဲသ့ၣ်တဖၣ်န့ၣ် အနီၢ်ခိအက့ၢ်အဂီၤဂ့ၤ အဖံးအညၣ်ဂ့ၤ အမဲာ်စီၣ်အနါစီၣ်, ဒီးလၢအဝဲန့ၣ်ဆံဆဲၣ်သီအတီၢ်ပူၤ အဝဲန့ၣ်ဒီးလၢခံန့ၣ် ပှၤစဲးဒီးစဲးကွၢ်က့ၤန့ၣ် ပှၤဆဲန့ၣ် သ့န့ၢ်ဒံး ပှၤဂုၤပှၤဂၤဆဲန့ၣ် အစး 20 န့ၣ်လီၤ. အဃိသတးန့ၣ်န့ၣ် ပတၢ်အိၣ်မူန့ၣ် လၢအနံၤအသီဖုၣ်ကိာ်အပူၤန့ၣ် နမ့ၢ်ပာ်စီဆှံ လီၤဆီထီၣ်လီၤ. အဝဲ daily chapter န့ၣ် ပကနၣ်ဒီးပာ်စီဆှံပသး တသီခံသီသ့ နကသ့ၣ်ညါလီၤ. ကစၢ်ယွၤကတိၤတၢ်ဒီးနၤ, ကစၢ်ယွၤဟ့ၣ်ဂံၢ်ဟ့ၣ်ဘါနၤ, ကစၢ်ယွၤအစိကမီၤအိၣ်ဒီးနၤ, နမ့ၢ်မၤနီၢ်နီၢ်န့ၣ် ခံသီသၢသီဒီး အဝဲလီၤဆီထီၣ်ဒီးလၢဆံဆဲၣ်သီန့ၣ်ဒီး အဂံၢ်စဲၤလီၤအသးလီၤ. တမ့ၢ်လၢယသိၣ်လိတၢ်ဂ့ၤအဃိဘၣ်, ကစၢ်ယွၤအကလုၢ်ကထါဝဲန့ၣ် အိၣ်ဒီးအစိကမီၤလီၤ. အဃိသတး 16 နံၤတနံၤန့ၣ် မၤတုၤအလၢာ်လီၤ. ဒီးလၢဝဲဆူစီၤဃံးစကံယၤအအိၣ်ဒီးစံးဝဲဒၣ်, ပမၤကဆှီထီၣ်လံယွၤအဟံၣ်ဒီဟံၣ်, ဒီးတၢ်လုၢ်လီၢ်မ့ၣ်အူအဃၢၤအဃိၣ်, ဒီးတၢ်မဲာ်ညါကိၣ်စီၢ်နီၤခိၣ်, ဒီးတၢ်အဃၢၤအဃိၣ်ခဲလၢာ်လံ, ဒီးကယဲၢ်အဃၢၤအဃိၣ်လၢစီၤပၤအၤဃးကွံာ်တ့ၢ်ကွံာ် လၢအမၤကမၣ်တၢ်အပူၤခဲလၢာ်န့ၣ် ပကတဲာ်ကတီၤလံ, မၤစီဆှံလံ, ဒီးကွၢ်ကွၢ်, အိၣ်ဝဲလၢယွၤအတၢ်လုၢ်လီၢ်အမဲာ်ညါလီၤ. တၢ်ခဲလၢာ်ခဲဆ့န့ၣ် ကဆှီထီၣ်ဝဲဒၣ်လၢ ယွၤအတၢ်လုၢ်လီၢ်, ယွၤအတၢ်လုၢ်လီၢ်ကဆှီထီၣ် ယွၤအတၢ်လုၢ်လီၢ်အမဲာ်ညါ, အစီၢ်နီၤခိၣ်မ့ၢ် အမ့ၣ်အူဒၢမ့ၢ် တၢ်လုၢ်တၢ်ပာ်အဂီၢ် တၢ်ခဲလၢာ်ခဲဆ့န့ၣ် ကဆှီထီၣ်လံလီၤ. ဝဲမ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် ဒဲးဘးဘီမုၢ်ယူဒၤဂီၤခဲလၢာ်ပတြၢၤဒီးဘါထီၣ်, အခီပညီန့ၣ် တၢ်ဒဲးဘးအဘီအမုၢ်န့ၣ်နီၤ, မၤတၢ်ဒဲးဘး နဘၣ်လုၢ်ထီၣ်က့ၤ တၢ်ဒဲးဘးနီၤ, ခဲလၢာ်န့ၣ် နဘၣ်ဘူၣ်ထီၣ်ဘါထီၣ်ဒီး နဘၣ်လုၢ်ထီၣ်က့ၤ တၢ်ဒ်သိးဒီးတၢ်ဒဲးဘးအဝဲဆၢန့ၣ် အဂီၢ် တၢ်ကပျၢ်ကွံာ်အဂီၢ်အံၤန့ၣ်လီၤ. အဝဲအဆၢဖိ 20 ပၢၢ်လၢ 30 လီၤ. ဒီးစီၤပၤစီၤစကံယၤဂဲၤဆၢထၢၣ်ဂီၤဂီၤ, ဒီးဒုးအိၣ်ဖှိၣ်ရိဖှိၣ်ဝ့ၢ်ပဒိၣ်ဖးဒိၣ်တဖၣ်ဒီးလဲၤထီၣ် ဆူယွၤအဟံၣ်ပူၤလီၤ. ဒီးဟဲစိာ်ဂီၤဖံးဖးနွံဒု, ဒီးသိဖးနွံဒု, ဒီးသိဖိနွံဒု, ဒီးမဲာ်တဲးလဲးဖးနွံဒု, လၢတၢ်လုၢ်တၢ်ဒဲးဘးအဂီၢ်, လၢဘီမုၢ်အဂီၢ်, လၢလီၢ်စီဆှံအဂီၢ်, ဒီးလၢယူဒၤအဂီၢ်, ဒီးမၤလိာ်ပှၤလုၢ်တၢ်အဒိၣ်စီၤအၤရိၣ် ဖိခွါတဖၣ်လၢအကလုၢ်အီၤလၢယွၤအတၢ်လုၢ်လီၢ်အဖီခိၣ်လီၤ. ဒီးမၤသံဂီၤဖံးတဖၣ်, ဒီးပှၤလုၢ်တၢ်အဒိၣ်တဖၣ် ဒိးန့ၢ်တၢ်သွံၣ်, ဒီးဖှံဝဲလၢတၢ်လုၢ်လီၢ်အဖီခိၣ်, ဒီးမၤသံသိဖး, ဒီးဖှံတၢ်သွံၣ်လၢတၢ်လုၢ်လီၢ်အဖီခိၣ်, ဒီးမၤသံသိဖိ, ဒီးဖှံတၢ်သွံၣ်လၢတၢ်လုၢ်လီၢ်အဖီခိၣ်လီၤ. အဃိသတးန့ၣ် တၢ်သွံၣ်ဂၢ်လီၤအသး မ့ၢ်တအိၣ်အဃိသတးန့ၣ်ဒီး တၢ်ဒဲးဘးန့ၣ် တဘၣ်တၢ်ပျၢ်အီၤဘၣ်. အဃိသတး အဝဲသ့ၣ်ဘၣ်မၤသံအဂီၤဖံးသိဖိ သိအသွံၣ်ဆၢဒီးဘၣ်ဖှံဝဲလီၤ. အဆၢဖိ 23, ဒီးဟဲစိာ်မဲာ်တဲးလဲးဖးတဖၣ်လၢတၢ်လုၢ်တၢ်ဒဲးဘးအဂီၢ် ဆူစီၤပၤဒီးတၢ်အိၣ်ဖှိၣ်အမဲာ်ညါ, ဒီးအဝဲသ့ၣ်ပာ်စုလၢအဖီခိၣ်လီၤ. ဒီးပှၤလုၢ်တၢ်အဒိၣ်မၤသံအီၤဒီးလၢ ဒီးမၤတၢ်လၢတၢ်ဒဲးဘးအဃိလၢအသွံၣ်လၢတၢ်လုၢ်လီၢ်အဖီခိၣ် ဒ်သိးကမၤပူၤဖျဲး, ဒ်သိးတၢ်ကမၤပူၤဖျဲးလၢအံၣ်စရ့လးခဲလၢာ်အဂီၢ်လီၤ. အဂ့ၢ်ဒ်အံၤ, စီၤပၤမၤလိာ်ဝဲလၢတၢ်လုၢ်မ့ၣ်အူဒီးတၢ်လုၢ်တၢ်ဒဲးဘးန့ၣ် ကဘၣ်တၢ်လုၢ်အီၤလၢအံၣ်စရ့လးခဲလၢာ်အဂီၢ်လီၤ. ဒီးပှၤလ့ၤဝံဖိလၢယွၤအဟံၣ်ပူၤအိၣ်ဒီးစီၤဆှံဒီးသီတူၢ်ဒီးတနၢ် ဒ်စီၤဒၤဝံး, ဒီးစီၤပၤအပှၤထံၣ်တၢ်စီၤကး, ဒီးဝံနၤသၣ်အတၢ်မၤလိာ်အသိးန့ၣ်လီၤ. အဂ့ၢ်ဒ်အံၤ, ယွၤမၤလိာ်တၢ်န့ၣ်လၢဝံတဖၣ်အပူၤလီၤ. ဒီးပှၤလ့ၤဝံဖိဆၢထၢၣ်, ဒီးစီၤဒၤဝံးအဒံၣ်ဒၢပီၣ်ဒွး, ဒီးပှၤလုၢ်တၢ်အဒိၣ်အိၣ်ဒီးကွဲၤတဖၣ်လီၤ. ဒီးစီၤဟံးကံယၤမၤလိာ်ဝဲလၢ အကလုၢ်တၢ်လုၢ်မ့ၣ်အူလၢတၢ်လုၢ်လီၢ်အဖီခိၣ်, ဒီးအကတီၢ်လၢတၢ်လုၢ်ထီၣ်သီ တၢ်လုၢ်မ့ၣ်အူန့ၣ် ယွၤအတၢ်သးဝံၣ်ထီၣ်သီ အိၣ်ဒီးကွဲၤ, ဒီးဒံၣ်ဒၢပီၣ်ဒွးလၢအံၣ်စရ့လးအစီၤပၤ စီၤဒၤဝံးမၤလိာ်ဝဲလီၤ. အဃိသတးန့ၣ် အဝဲသ့ၣ်အိၣ်ဒီးတၢ်လုၢ်တၢ်ပာ် တၢ်ဘူၣ်ထီၣ်ဘါထီၣ် တၢ်သူၣ်ဝံၣ်သးဆၢ စံးထီၣ်ပတြၢၤကစၢ်ယွၤ, ဒီးအဝဲသ့ၣ်အတၢ်သးဝံၣ်အီၤန့ၣ် အိၣ်ဒၣ်စီၤဒၤဝံးအတၢ်သးဝံၣ်, စီၤဒၤဝံးမၤလိာ်ဝဲလီၤ. ဒီးတၢ်အိၣ်ဖှိၣ်ခဲလၢာ်ဘူၣ်ထီၣ်ဘါထီၣ်, ဒီးပှၤသးဝံၣ်တၢ်ဖိသးဝံၣ်တၢ်ဒီးကွဲၤသီၣ်, ဒီးတၢ်ခဲလၢာ်န့ၣ် အိၣ်ဝဲတုၤအလုၢ်တၢ်လုၢ်မ့ၣ်အူဝံၤလီၤ. ဒီးတုၤအလုၢ်တၢ်ခဲလၢာ်ဝံၤဒီး စီၤပၤဒီးကယဲၢ်ပှၤအိၣ်ဝဲဒီးအီၤခဲလၢာ်န့ၣ် ဆူၣ်လီၤအခိၣ်ဒီးဘူၣ်ထီၣ်ဘါထီၣ်ဝဲလီၤ. ဒီးစီၤဟံးကံယၤ ဒီးအပဒိၣ်ဖးဒိၣ်တဖၣ်မၤလိာ် ပှၤလ့ၤဝံဖိ ဒ်သိးကစံးထီၣ်ပတြၢၤယွၤ လၢစီၤဒၤဝံး ဒီးပှၤထံၣ်တၢ်စီၤအၤစးအတၢ်ကတိၤန့ၣ်လီၤ. ဒီးအဝဲသ့ၣ်သးဝံၣ်တၢ်လၢသူၣ်ခုသးခု ဒီးဆူၣ်လီၤအခိၣ်ဒီးဘူၣ်ထီၣ်ဘါထီၣ်ဝဲလီၤ. အဝဲန့ၣ်န့ၣ် တၢ်လုၢ်ထီၣ် တၢ်ပာ်ထီၣ်ဒီးအဝဲ တၢ်ဘူၣ်တၢ်ဘါစံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်မၤလိလွံၢ်, ဒီးတၢ်မၤလိယဲၢ်မံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် သးအိၣ်တီနံၤဟဲစိာ်လုၢ်. အဃိသတးန့ၣ်ဒီး ပှၤလၢအသးအိၣ်တၢ်တီနံၤဆၢန့ၣ်န့ၣ် ဟဲစိာ်တၢ်လုၢ်တၢ်ပာ်ဒီး ကတီၤသးခဲလၢာ်ဂီၢ်မုၢ်, ပှၤဂီၢ်မုၢ်ခဲလၢာ်န့ၣ် အဝဲကတီၤက့ၤအသးလၢကစၢ်ယွၤအဂီၢ် လၢတၢ်လုၢ်တၢ်ပာ်မ့ၢ် တၢ်ဘူၣ်တၢ်ဘါမ့ၢ် တၢ်စံးထီၣ်ပတြၢၤယွၤဒီး တၢ်ပီၢ်ယၢ်လီၤက့ၤသးခဲလၢာ်ခဲဆ့န့ၣ်လီၤ. အဝဲန့ၣ်မ့ၢ်အဆၢဖိ 31 ပလၢ 36 လီၤ. သးအိၣ်တီနံၤဟဲစိာ်လုၢ်, ပှၤလၢအသးအိၣ်တၢ်ဆၢန့ၣ် ဟဲစိာ်ဝဲအတၢ်လုၢ်တၢ်ပာ်ဒ်အတၢ်သးအိၣ်အသိး, ကတီၤသးခဲလၢာ်ဂီၢ်မုၢ်, ပှၤဂီၢ်မုၢ်ခဲလၢာ်န့ၣ် ကတဲာ်ကတီၤထီၣ်အသး မၤစီဆှံထီၣ်အသး လၢကစၢ်ယွၤအဂီၢ်အံၤန့ၣ်လီၤ. 31 ပလၢ 36 လီၤ. ဒီးစီၤဟံးကံယၤကတိၤတၢ်ဒီးစံးဝဲဒၣ်, ခဲကနံၣ်အံၤ သုမၤစီဆှံသုသးလၢယွၤအဂီၢ်လံ. သုဘူၣ်သုသး ဒီးဟဲစိာ်တၢ်လုၢ်တဖၣ် ဒီးတၢ်လုၢ်စၢပတြၢၤတဖၣ် ဆူယွၤအဟံၣ်ပူၤတက့ၢ်. ဒီးပှၤအိၣ်ဖှိၣ်ရိဖှိၣ်တဖၣ်ဟဲစိာ်တၢ်လုၢ်တဖၣ် ဒီးတၢ်လုၢ်စံးထီၣ်ပတြၢၤ, ဒီးဖဲဒၣ်ပှၤလၢအသးအိၣ်တီနံၤဒၣ်တၢ်တဂၤန့ၣ် ဟဲစိာ်တၢ်လုၢ်မ့ၣ်အူလီၤ. ဒီးတၢ်လုၢ်မ့ၣ်အူလၢ ပှၤအိၣ်ဖှိၣ်ဖိဟဲစိာ်ဝဲတဖၣ်အတၢ်ဂ့ၢ်န့ၣ် မ့ၢ်ဂီၤဖံးဖး 70, ဒီးသိဖး 100, သိဖိ 200, ဒီးအဝဲသ့ၣ်ခဲလၢာ်န့ၣ်အိၣ်ဝဲလၢ တၢ်လုၢ်ယွၤအတၢ်လုၢ်မ့ၣ်အူအဂီၢ်လီၤ. ဒီးတၢ်မၤဘူၣ်န့ၣ်မ့ၢ်ဂီၤဖံးဖး 600, ဒီးသိ 3000 လီၤ. ဒီးပှၤလုၢ်တၢ်အဒိၣ်အိၣ်စှၤကဲၣ်ဆိး, ဒီးအုၣ်ကွံာ်တၢ်လုၢ်မ့ၣ်အူခဲလၢာ်အဖံးတသ့ဘၣ်. ဒီးအဒီပုၢ်ဝဲၢ်ပှၤလ့ၤဝံဖိမၤစၢၤတုၤတၢ်မၤန့ၣ်ဝံၤဝဲ, ဒီးပှၤလုၢ်တၢ်အဒိၣ်တဖၣ် မၤစီဆှံထီၣ်အသးလီၤ. အဂ့ၢ်ဒ်အံၤ, ပှၤလ့ၤဝံဖိအသးလိၤဂ့ၤန့ၢ်ပှၤလုၢ်တၢ်အဒိၣ်တက့ၢ်, ဒ်သိးအကမၤစီဆှံထီၣ်အသးအဂီၢ်လီၤ. အဃိသတးန့ၣ် ပှၤလ့ၤဝံဖိန့ၣ် အ အသးဂ့ၤ ဒိၣ်န့ၢ်ဒံးပှၤလုၢ်တၢ်အဒိၣ် ဒ်သိးကမၤစီဆှံထီၣ်အသးလီၤ. ဒီးတၢ်လုၢ်မ့ၣ်အူအိၣ်ဝဲစ့ၢ်ကီးအါအါကလဲာ်, ဒီးတၢ်လုၢ်မၤဃူမၤဖိးတၢ်အသိဒီးတၢ်လုၢ်အီၤလၢတၢ်လုၢ်မ့ၣ်အူအဂီၢ်လီၤ. ဒီးယွၤအဟံၣ်အတၢ်မၤန့ၣ် ကတဲာ်ကတီၤလံအသးလီၤ. ဒီးစီၤစကံကယၤသူၣ်ခုသးခုဒီးပှၤဂီၢ်မုၢ်ခဲလၢာ်လၢယွၤကတဲာ်ကတီၤပှၤဂီၢ်မုၢ်အဃိန့ၣ်လီၤ. အဂ့ၢ်ဒ်အံၤ, မၤအသးသတူၢ်ကလာ်လီၤ. အဃိသတးန့ၣ် တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် လၢဒၣ် 16 သီအတီၢ်ပူၤ တၢ်ခဲလၢာ်န့ၣ် ဘီလိၤက့ၤအသး မၤဂ့ၤက့ၤအသး တၢ်လုၢ်ဟံၣ်ကဘၣ်ကတဲာ်ကတီၤက့ၤအီၤ ပှၤဂီၢ်မုၢ်ခဲလၢာ် အိၣ်ဒၣ် 16 သီလီၤ. အဃိသတးန့ၣ် 16 သီဒ်ကဘျဲၣ်န့ၣ်လီၤ. အဃိသတးန့ၣ် လၢခံန့ၣ် မၤတၢ်လုၢ်တၢ်ပာ်န့ၣ် 7 နံၤဒ်န့ၣ် စးဝဲန့ၣ်အိၣ် အဃိသတးန့ၣ်ဒီး တၢ်ခဲလၢာ်န့ၣ်န့ၣ် မၤအသးသတူၢ်ကလာ် လၢယွၤအဂီၢ် လၢကဘူၣ်ထီၣ်ဘါထီၣ်က့ၤဒီးခဲက့ၤဆူကစၢ်ယွၤအအိၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ဒ်စီၤပၤစီၤဃံးစကံယၤ အဝဲဒၣ်မၤကဆှီထီၣ်က့ၤတၢ်လုၢ်ဟံၣ် ဒီးမၤကဆှီထီၣ်က့ၤပှၤဂီၢ်မုၢ်ဒီးလုၢ်တၢ်ပာ်တၢ်ဘူၣ်ထီၣ်ဘါထီၣ် ဒီးတၢ်ခဲလၢာ်အိၣ်ကတဲာ်ကတီၤအသးဆူညါတၢ်ကလဲၤက့ၤတၢ် ဒ်ယွၤအတၢ်ဘၣ်အသးအသိးဒီးတၢ်အၢတၢ်သီခဲလၢာ်န့ၣ် အဝဲဘၣ်တၢ်ဆိကတီၢ်ကွံာ်အီၤ ကွံာ်တ့ၢ်ကွံာ်အီၤ ဒီးမၤလၢာ်မၤစီကွံာ်အီၤအသိးန့ၣ် ကစၢ်ဆိၣ်ဂ့ၤက့ၤပတၢ်အိၣ်မူ လၢအနံၤအသီအမံးနံးအနၣ်ရံၣ်အစဲးကိးပူၤန့ၣ်ဒီး ကစၢ်ယွၤသးမုၢ်စီဆှံကမၤလိက့ၤပတၢ်အိၣ်မူ ဒီးပဟံၣ်ဖိဃီဖိ ဒီးပဒူၣ်ထၢဒူသဝီတၢ်အိၣ်ဖှိၣ် ပသးခုပကသးမုာ် မ့ၢ်ကွၢ်တၢ်လၢတၢ်ချၢတၢ်မံတမုာ်ဘၣ်ဆၣ်က့ လၢတၢ်အပူၤ လၢတၢ်အိၣ်ဖှိၣ်အပူၤ ဟံၣ်ပူၤဃီပူၤ ပသးကံၢ်ပူၤ ပကပှဲၤဒီးယွၤအသးစီဆှံ ယွၤအဂံၢ်ဘါ ယွၤအတၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ ဆှၢပှၤကလုာ် ဆှၢပှၤကညီ ဆှၢပှၤထံဖိကီၢ်ဖိ ဆှၢပတၢ်အိၣ်ဖှိၣ်ဒီးဆှၢ ကယဲၢ်မ့ၢ်ပှၤလၢအသးအိၣ်တၢ်လၢတၢ်တီတၢ်လိၤခဲလၢာ်သ့ၣ်တဖၣ်အဂီၢ် ဆှၢအဝဲသ့ၣ်အိၣ်ဒီးအဝဲသ့ၣ် ဆိၣ်ဂ့ၤအဝဲသ့ၣ် ပဃ့သးနၤခဲလၢာ် ခရံာ်စၢ်မံၤအဃိလီၤ. ပၢ်ယွၤဧၢ, အၤမ့ၣ်.